အိၣ်ဆူၣ်သးဖှံမၤန့ၢ်အီၤကဲပူၤဒုၣ်ပူၤဒါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, တဟါညါအံၤန့ၣ် ယမၤဝဲဒၣ် video တခါဝဲအံၤ လၢယက share ပၠးဝဲဒၣ်တၢ်လီၤဆီတခါလၢ အဘၣ်ဃးဝဲဒၣ် ဘၣ်မနုၤဃိဟံၣ်လဲအပှ့ၤထီၣ်လဲၣ်နီၤ. ဒီးအါတက့ၢ်ဒီပုၢ်ဝဲၢ်လၢအအိၣ်ဒီးဟံၣ်ဃီ ဒီးအပှ့ၤအိၣ်ပှ့ၤဟံၣ်ဃီသ့ၣ်တဖၣ်န့ၣ် ထံၣ်ဘၣ်ဒၣ်လၢသုဟဲသံကွၢ်ယၤအါဒိၣ်မး, ဘၣ်မနုၤဃိလၢယဟံၣ်လဲထီၣ်လဲၣ်, သရၣ်မုၣ်ဟဲကွၢ်န့ၢ်ယၤတထံၣ်, ကိးန့ၢ်ယၤ phone တထံၣ်, ဘၣ်မနုၤဃိဟံၣ်လဲပှ့ၤထီၣ်ညါတဘၢဘၢညါလဲၣ်, အပူၤကွံာ်ယဟ့ၣ်ဘၣ် 25,000 ပီၢ် ခဲအံၤန့ၣ်ထီၣ်ဘၣ်လၢ 28,000 ပီၢ်, အပူၤကွံာ်ယဟ့ၣ်ဘၣ် 26,000 ပီၢ် ခဲအံၤန့ၣ်ထီၣ်ဘၣ်လၢ 30,000, အပူၤကွံာ်ယဟ့ၣ်ဘၣ် 30,000 ဘျဲၣ် ခဲအံၤန့ၣ်ထီၣ်ဘၣ်လၢ 40,000 ဘျဲၣ် အကန့ၣ်မ့ၢ်သ့ၣ်နီၤ. အဃိန့ၣ်ဒီပုၢ်ဝဲၢ်ခဲအံၤန့ၣ် ယက share ပၠးဝဲဒၣ်သု ဘၣ်မနုၤဃိလၢသုဟံၣ်လဲအပှ့ၤထီၣ်အဂ့ၢ်လဲၣ်န့ၣ်လီၤ. ဒီးဒီပုၢ်ဝဲၢ်လၢအပှ့ၤအိၣ်ဟံၣ်ဃီသ့ၣ်တဖၣ်လံမ့ၢ်ဂ့ၤ ဒီးသုတပှ့ၤအိၣ်ဒံးသ့ၣ်တဖၣ်မ့ၢ်ဂ့ၤန့ၣ် သုကြၢးဒိကနၣ်ဝဲဒၣ် ဘၣ်မနုၤဃိလဲၣ် မုၢ်ကိးဝဲဒၣ်တနံၤလၢ နမ့ၢ်အိၣ်ဒီးနကစၢ်ဟံၣ်ဃီဒီးနကလဲၤခီဖျိဘၣ်တၢ်ဝဲအံၤဒီး နကသ့ၣ်ညါဝဲဒၣ်အဂီၢ်န့ၣ်လီၤ. ကဲဒီပုၢ်ဝဲၢ် အဆိကတၢၢ်န့ၣ် ယအဲၣ်ဒိးဒုးသ့ၣ်ညါဝဲဒၣ်သုလၢ Minnesota ကီၢ်စဲၣ်ဝဲအံၤန့ၣ် ယမ့ၢ်ဝဲဒၣ် licensed realtor တဂၤ okay. စံးတၢ်န့ၣ် ယအိၣ်ဝဲဒၣ်ဒီး license လၢကမၤစၢၤဝဲဒၣ်သုလၢ သုတၢ်ပှ့ၤဟံၣ်ပှ့ၤဃီ သုတၢ်ဆါဟံၣ်ဆါဃီသ့ၣ်နီၤ. လၢတၢ်န့ၣ်အဃိန့ၣ် သုမ့ၢ်အိၣ်ဝဲဒၣ်လၢ Minnesota ကီၢ်စဲၣ်ပူၤနီၤ, စံးတၢ်န့ၣ် သုအိၣ်လၢ Marshall ဂ့ၤ, သုအိၣ်လၢ Willmar ဂ့ၤ, သုအိၣ်ဝဲဒၣ်လၢ Worthington ဂ့ၤ, သုအိၣ်ဝဲဒၣ်လၢ Saint Paul ဖဲအံၤမ့ၢ်ဂ့ၤန့ၣ်, မ့မ့ၢ်ဝဲဒၣ်လၢ Minnesota ကီၢ်စဲၣ်ပူၤန့ၣ် သုဆဲးကျၢယၤသ့နီၤ, လၢသုတၢ်ပှ့ၤဟံၣ်ပှ့ၤဃီမ့ၢ် သုတၢ်ဆါဟံၣ်ဆါဃီမ့ၢ်ဂ့ၤန့ၣ်နီၤ, ယကမၤစၢၤဝဲဒၣ်သုလၢအဂ့ၤကတၢၢ်န့ၣ်လီၤ. ဒီး ခဲအံၤဆၢကတီၢ်န့ၣ် ကဲဒၣ်တၢ်ဆၢကတီၢ်အဂ့ၤလၢတၢ်ပှ့ၤဟံၣ်ပှ့ၤဃီအဂီၢ်ဒၣ်ဝဲနီၤ. ဒီးပှၤလၢအဃုဟံၣ်သ့ၣ်တဖၣ်န့ၣ်နီၤ, ခဲအံၤဒၣ်ဝဲန့ၣ် ဟံၣ်လၢယ list လီၤအိၣ်စ့ၢ်ကီးဒၣ်ခံဖျၢၣ်နီၤ, တဖျၢၣ်န့ၣ်အိၣ်ဝဲဒၣ်လၢ ဝ့ၢ် Saint Paul အပူၤလီၤနီၤ. ဒီးဟံၣ်ဝဲန့ၣ် ပှၤလၢအကဲဒၣ်ဒ်သိး single family နီၤ, စံးတၢ်န့ၣ် ဟံၣ်ဖိဃီဖိလၢအဆ့အဂီၢ်န့ၣ် ကၢၤကီၢ်ဝဲဒၣ်, ဟံၣ်တဖျၢၣ်န့ၣ်ဂ့ၤဒိၣ်မးဒီးအိၣ်တၢ်လီၢ်န့ၣ်ဘၣ်လီၤနီၤ. Garage န့ၣ်ခံဖျၢၣ်, တဟါလီၢ်န့ၣ်ဘၣ်ယၤ ခံဖျၢၣ် သၢဖျၢၣ်ဘၣ်ယၤနီၤ, ဘျီန့ၣ်ဒီးခါန့ၣ်သၢဖျၢၣ်နီၤ. ဒီးမ့မ့ၢ်ဒၣ်အဝဲတဖျၢၣ်န့ၣ် အိၣ်ဝဲဒၣ်လၢ Woodbury နီၤ, တဟါလီၢ်ခံဖျၢၣ် ဒီးခါသၢဖျၢၣ်နီၤ. တၢ်လီၢ်န့ၣ် မ့ၢ်ဝဲဒၣ်တၢ်လီၢ်လၢအဝဲန့ၣ် ပတဲဒ်လဲၣ် ဘူးဒီးကၠိကိး ဘူးဒီး park ဒ်န့ၣ်သ့ၣ်တဖၣ်နီၤ. အဃိသတးန့ၣ် သုမ့ၢ်ဃုဟံၣ်ဃုဃီန့ၣ် သုဆဲးကျၢယၤသ့လၢ 557828683 န့ၣ်လီၤ. ကဲဒီပုၢ်ဝဲၢ်ခဲအံၤန့ၣ် ယက share ပၠးသု ဘၣ်မနုၤဃိဟံၣ်လဲထီၣ်လဲၣ်နီၤ, မ့ၢ်ဧါ. ဒီးခဲအံၤန့ၣ် အဆိကတၢၢ်န့ၣ် ယအဲၣ်ဒိးဝဲဒၣ်လၢသုကနၢ်ပၢၢ်ဝဲဒၣ်တၢ်တမံၤလၢ ပှၤကိးဝဲဒၣ်လၢ escrow မ့ၢ်ဧါနီၤ. ဖဲလၢနပှ့ၤဟံၣ်ဝံၤဒီးနလဲၤ close ဆၢကတီၢ်န့ၣ် ပှၤ share ပၠးနၤ escrow အဂ့ၢ်, ဘၣ်သ့ၣ်သ့ၣ်နတိၢ်နီၣ် ဘၣ်သ့ၣ်သ့ၣ်နတတိၢ်နီၣ်ဘၣ်, ဘၣ်မနုၤဃိလဲၣ်နီၤ, ပှၤတဲပၠးနၤတၢ်ဒီဒူၣ်လီၤမ့ၢ်ဧါနီၤ. ဘၣ်ဆၣ်ဒီး escrow န့ၣ် ကဲမနုၤလဲၣ် ဒီပုၢ်ဝဲၢ်, escrow န့ၣ် ကဲဝဲဒၣ် account တခါ လၢနဆှၢဝဲဒၣ်နဟံၣ်လဲတလါတလါန့ၣ် လဲၤပာ်ဖှိၣ်သးဖဲန့ၣ် ဒီးဘၣ်မနုၤဃိလဲၤပာ်ဖှိၣ်သးဖဲန့ၣ်လဲၣ်နီၤ. ဟံၣ်လဲလၢနဟ့ၣ်ဝဲဒၣ်တလါတလါန့ၣ် တမ့ၢ်ထဲစ့လၢနဟံၣ်လိၣ်ဘၣ်နီၤ. ပာ်ဃုာ်ဝဲဒၣ် စ့လၢနဟံၣ်လိၣ် လၢပှၤကိးဝဲဒၣ်လၢစ့မိၢ်ပှၢ်, မ့ၢ်ဝံၤန့ၣ် စ့လၢနဟံၣ်လိၣ်န့ၣ် အိၣ်ဒီးအဖိမ့ၢ်ဧါနီၤ. ဒ်သိးနဘၣ်ဟ့ၣ်စ့အဖိန့ၣ် ပှဲၤ percent လဲၣ်မ့ၢ်ဧါ. တနီၤဟ့ၣ်3%, 4%, 5%, 6%, 7% နီၤ. အဃိသတးန့ၣ် စ့မိၢ်ပှၢ်ဒီးစ့အ့ၣ်နီၤ, okay, စ့မိၢ်ပှၢ်ဒီးစ့အ့ၣ်, ဒီးဆူညါခံခါလၢအလဲၤနုာ်ဝဲဒၣ်လၢန escrow အပူၤန့ၣ် ကဲဒၣ်မနုၤလဲၣ်, တၢ်ခိတၢ်သွဲ လၢအမ့ၢ်ဝဲဒၣ် property tax နီၤ, ဒ်သိးပှၤကိးဝဲဒၣ်လၢဟီၣ်ခိၣ် tax နီၤ, okay, န property tax စံးတၢ်န့ၣ်နီၤ, နဟံၣ်တၢ်သူၣ်ထီၣ်တၢ်ခိတၢ်သွဲဒၣ်ဝဲနီၤ, ဒီးလွံၢ်ခါတခါန့ၣ်မ့ၢ်ဝဲဒၣ် insurance နီၤ, မ့ၢ်ဝဲဒၣ် နဟံၣ်အ insurance ဒၣ်ဝဲနီၤ, လၢနကဘၣ်ဟ့ၣ်ဝဲဒၣ် တလါတလါစ့ၢ်ကီးန့ၣ် လဲၤဖှိၣ်ဝဲဒၣ်ဖဲန့ၣ်နီၤ. အဃိန့ၣ် escrow န့ၣ် ပာ်ဃုာ်ဝဲဒၣ်တၢ်လွံၢ်ခါမနုၤလဲၣ်, စ့မိၢ်ပှၢ်, စ့အ့ၣ်, insurance ဒီးအဝဲန့ၣ် ဟံၣ်တၢ်ခိတၢ်သွဲ okay, ခဲလၢာ်န့ၣ် လွံၢ်ခါတိၢ်နီၣ်တၢ်ဝဲန့ၣ်, ဒီးဒီပုၢ်ဝဲၢ် ခံထံၣ်တထံၣ်လၢနကြၢးသ့ၣ်ညါဖဲအံၤန့ၣ် ဖဲလၢနပှ့ၤဟံၣ်ခါန့ၣ် တၢ်လၢစ့အ့ၣ်န့ၣ် ဘၣ်တၢ်လီတံၢ်ဃာ် အခီပညီစံးတၢ်န့ၣ် အနံၣ် 30 တီၢ်ပူၤန့ၣ် စ့အ့ၣ်ဝဲန့ၣ် အတထီၣ်ဘၣ်တလီၢ်ဘၣ်. စံးတၢ်န့ၣ် နပှ့ၤဟံၣ်ခါ နမ့ၢ်ဟံးလိာ်ဝဲဒၣ် နဟံၣ်အဝဲန့ၣ် mortgage စ့အ့ၣ်မ့မ့ၢ်ဝဲဒၣ် 4% ဒီး ကမ့ၢ်ဝဲဒၣ် 4% လၢအနံၣ် 30 အတီၢ်ပူၤလီၤ. အဃိန့ၣ် နစ့မိၢ်ပှၢ်ဒီးစ့အ့ၣ်န့ၣ် အတဆီတလဲသးဘၣ်နီၤ. ဘၣ်သ့ၣ်သ့ၣ်စ့မိၢ်ပှၢ်န့ၣ် ဆီတလဲသး စံးတၢ်န့ၣ် လၢနပှ့ၤဟံၣ်သီသီခါန့ၣ်နီၤ နဟံၣ်ဟံၣ်လဲန့ၣ် လဲၤအါဝဲဒၣ်လၢစ့အ့ၣ်လီၤ. စ့မိၢ်ပှၢ်န့ၣ် လဲၤစှၤဝဲဒၣ်နီၤ. Okay, ဒီးနဟ့ၣ်ဝဲဒၣ်အနံၣ်လၢအမ့ၢ်ယံာ်ထီၣ်အါထီၣ်မးန့ၣ် အလဲၤအါကဒါက့ၤဝဲဒၣ်လၢ စ့မိၢ်ပှၢ်, ဒီးစ့အ့ၣ်တဝဲန့ၣ်နီၤ ကလဲၤစှၤလီၤက့ၤဝဲဒၣ်, ဘၣ်ဆၣ်ဒီးအဝဲန့ၣ် စ့အ့ၣ်လၢနကဘၣ်ဟ့ၣ်က့ၤအမျး 100 အီၤဒ်န့ၣ်နီၤ တမ့ၢ်လၢအစှၤလီၤဘၣ်. ခီပညီစံးတၢ်န့ၣ် နပှ့ၤဟံၣ်ခါန့ၣ် နမ့ၢ်လီဃာ်ဝဲဒၣ်စ့အ့ၣ်လၢ 5% ဒီး 5% အနံၣ်သၢဆံတီၢ်ပူၤလီၤနီၤ. ဒီးတၢ်ဂၤတမံၤလၢလဲၤလၢ escrow အကျါန့ၣ် ကပာ်ဃုာ်စ့ၢ်ကီးဝဲဒၣ် mortgage insurance မ့ၢ်နီၤ. ဒ်သိး နပှ့ၤဟံၣ်ဆၢကတီၢ်န့ၣ် နမ့ၢ်တပာ်လီၤဝဲဒၣ် down payment အမျး 120 မ့ၢ်ဂ့ၤ, ဒီးန credit တဝဲန့ၣ်နီၤ မ့ၢ်တဂံၢ်ထဲန့ၣ်ဘၣ်မ့ၢ်ဂ့ၤန့ၣ်နီၤ နဘၣ်ဟ့ၣ်ဝဲဒၣ် mortgage insurance တခါန့ၣ် လီၤဆီဆီအိၣ်ဝဲဒၣ်. တၢ်ခါန့ၣ် ဒိးသန့ၤသးနီၤ တနီၤန့ၣ် ကမ့ၢ်ဝဲဒၣ်လၢ 30 40 တနီၤန့ၣ် 50 60 အိၣ်ဝဲဒၣ်ဒ်န့ၣ်နီၤ. Okay တၢ်ဝဲန့ၣ်လဲၤနုာ်ဝဲဒၣ်လၢ account တခါလၢပကိးဝဲဒၣ်လၢ escrow န့ၣ်လီၤ. ဒီးတၢ်ဂၤခံခါလၢအလဲၤနုာ်ဝဲဒၣ်လၢ escrow န့ၣ် property tax မ့ၢ်ဧါနီၤ, ဟံၣ်အတၢ်ခိတၢ်, sorry, မ့ၢ်မ့ၢ်နီၤ ဟံၣ်အတၢ်ခိတၢ်သွဲနီၤ. ဒီးဒီပုၢ်ဝဲၢ်နီၤ ဟံၣ်အတၢ်ခိတၢ်သွဲအဝဲန့ၣ်နီၤ တနံၣ်န့ၣ် တၢ်ဟ့ၣ်ဝဲဒၣ် quarterly မ့ၢ်နီၤ, စံးတၢ်န့ၣ် တၢ်ကဟ့ၣ်ဝဲဒၣ်တနံၣ်န့ၣ်ခံဘျီကန့ၣ်သ့နီၤ. အဃိန့ၣ် နမ့ၢ်ဟ့ၣ်လီၤဝဲဒၣ်စ့တလါတလါန့ၣ် အလဲၤဃုာ်ဝဲဒၣ်ဖဲန့ၣ် ဘၣ်ဆၣ်ဒီးအလဲၤပာ်ဖှိၣ်ဝဲဒၣ်သးလၢ န escrow account ပူၤဒၣ်ဝဲ, ဒီးတုၤမ့ၢ်လၢအဆၢကတီၢ်ဘၣ် 6 လါတဘျီ တနံၣ်တဘျီ, 6 လါန့ၣ်တဘျီဘၣ်ယၤနီၤ, တနံၣ်န့ၣ်ဟ့ၣ်လီၤဝဲဒၣ်ခံဘျီနီၤ. အဃိန့ၣ် 6 လါတဘျီတဝဲန့ၣ်နီၤ ဝဲန့ၣ် န escrow account တဝဲန့ၣ် အဝဲကဟ့ၣ်လီၤစၢၤနၤ နဟံၣ်အတၢ်ခိတၢ်သွဲတခါန့ၣ် နဟံၣ်အ tax တခါန့ၣ်နီၤ. အဃိန့ၣ် အဝဲလဲၤဖှိၣ်ဝဲဒၣ်ဖဲန့ၣ် လဲၤပာ်ဖှိၣ်သးနီၤ. ဒ်န့ၣ်အသိးန့ၣ်နီၤ နဟံၣ်အ insurance နီၤ, ဒီးပှၤပှ့ၤဟံၣ်ကိးဂၤဒဲးန့ၣ် ပဘၣ်ပှ့ၤဝဲဒၣ် insurance လီၤ မ့ၢ်ဧါ. Insurance နမ့ၢ်တပှ့ၤဘၣ်န့ၣ် ပှၤတဟ့ၣ်လိာ်နၤစ့ဒၣ်လဲာ်ဘၣ်နီၤ. အဃိန့ၣ် တၢ်တခါန့ၣ် အရ့ဒိၣ်ဝဲဒၣ် ဒီး နဟံၣ် insurance စ့ၢ်ကီးန့ၣ် လဲၤနုာ်ဝဲဒၣ်ဖဲန့ၣ်နီၤ. ဒီး insurance စ့ၢ်ကီးန့ၣ်နီၤ ဘၣ်သ့ၣ်သ့ၣ်ပှၤဟ့ၣ်လီၤစၢၤနၤ 6 လါတဘျီဧါ မ့တမ့ၢ်တနံၣ်တဘျီဧါနီၤ, ကန့ၣ်မ့ၢ်သ့နီၤ. လၢတၢ်န့ၣ်အဃိန့ၣ် အဝဲလဲၤပာ်ဖှိၣ်ပာ်သးဖဲန့ၣ် တလိၣ်ဒီးနဘၣ်ကွဲးဆၢတဘ့ၣ်လီၤဆီဆီလၢ နဟံၣ်လဲအဂီၢ်, နတဘၣ်ကွဲးဆၢလီၤဆီဆီတဘ့ၣ်လၢနတၢ်ခိတၢ်သွဲလဲအဂီၢ်, နတဘၣ်ကွဲးဆၢလီၤဆီဆီတဘ့ၣ်လၢ နဟံၣ် insurance အဂီၢ်ဘၣ်. အဝဲမၤညီန့ၢ်ဝဲဒၣ်နၤဒ်န့ၣ်, ဒ်န့ၣ်အသိးမၤဝဲဒၣ်ဒ်သိးလၢနဟ့ၣ်တၢ်ဘူးတၢ်လဲကညီ ဒီးအဝဲန့ၣ် နဟ့ၣ်ဝဲဒၣ်ကန့ၢ်အဂီၢ်. ဘၣ်မနုၤဃိလဲၣ် နကစၢ်မ့ၢ်ဘၣ်ဟ့ၣ်ဝဲဒၣ် tax နီၤ, တနံၣ်န့ၣ် ခံဘျီန့ၣ် တဘျီတခီၣ်န့ၣ် နမ့ၢ်တပာ်ကီၤဃာ်စ့ တလါတစဲးတလါစဲးဘၣ်န့ၣ် နဟ့ၣ်တန့ၢ်ဘၣ်. လၢတၢ်န့ၣ်အဃိန့ၣ်နီၤ ပှၤပှ့ၤဟံၣ်ကိးဂၤဒဲးတဝဲန့ၣ် ပှၤအိးထီၣ်န့ၢ်ဝဲဒၣ်နၤ escrow account လၢနကဟ့ၣ်ဖှိၣ်ဝဲဒၣ်တၢ်ဖဲန့ၣ် ဒ်သိးအဝဲသ့ၣ်ကမၤလီၤတံၢ်ဝဲဒၣ်လၢနဟ့ၣ်တၢ်ဘူးတၢ်လဲန့ၢ်ဝဲဒၣ်နီၤ, ဒ်ဘၣ်ဆၢဘၣ်ကတီၢ်ဝဲဒၣ်အသိးနီၤ. ဒီးခဲအံၤတဝဲန့ၣ် ဘၣ်မနုၤဃိဟံၣ်လဲထီၣ်တခါန့ၣ်လဲၣ်နီၤ. ဒီးတၢ်လၢစ့မိၢ်ပှၢ်ဒီး စ့အ့ၣ်လၢနဟံၣ်လိၤန့ၣ် အတထီၣ်နီတဘျီဘၣ် မ့ၢ်ဧါ, အနံၣ် 30 အတီၢ်ပူၤန့ၣ် အတထီၣ်ဘၣ်, အတလီၤဘၣ် အိၣ်ဒၣ်ဒ်န့ၣ်လီၤ. မ့ၢ်ကန့ၣ်အီၤဒ်န့ၣ် ဘၣ်မနုၤဃိလၢ နကဘၣ်ဟ့ၣ်အါထီၣ်စ့လဲၣ်. တၢ်လၢအထီၣ်ဝဲဒၣ်သ့ခံမံၤန့ၣ်မနုၤလဲၣ်, နဟံၣ် insurance ဒီးနဟံၣ်တၢ်ခိတၢ်သွဲနီၤ. ဒီးဒီပုၢ်ဝဲၢ် ကိးနံၤဒဲးတဝဲန့ၣ်နီၤ adjuster စံးတၢ်န့ၣ် နပှ့ၤဝဲဒၣ်ဟံၣ်တဝဲန့ၣ် ဝ့ၢ်ပှၤဘၣ်မူဘၣ်ဒါန့ၣ် အဝဲသ့ၣ်ဆဲးကွၢ်ဝဲဒၣ်နဟံၣ်တဝဲအလုၢ်အပှ့ၤလီၤ. နဟံၣ်အလုၢ်အပှ့ၤမ့ၢ်ထီၣ်န့ၣ် နဘၣ်ဟ့ၣ် tax အါထီၣ်စ့ၢ်ကီးလီၤ. ဒ်န့ၣ်အသိးတဝဲန့ၣ် ဝ့ၢ်အပဒိၣ်ပပှၢ်တဝဲနီၤ ကီၢ်စဲၣ်အပဒိၣ်တဝဲန့ၣ် မ့ၢ်ဃ့ထီၣ် မ့ၢ်ဃ့အါထီၣ်ဝဲဒၣ် အဝဲန့ၣ် ဟံၣ်ဃီနီၤ ခူဝ့ၢ်အတၢ်ခိတၢ်သွဲကန့ၣ် လီၤဆီဒၣ်တၢ်လၢ property tax န့ၣ် နကဘၣ်ဟ့ၣ်အါထီၣ်လီၤ. ဒီးခဲအံၤန့ၣ် သုသ့ၣ်ညါလၢ Minnesota လီၤဆီဒၣ်တၢ်လၢ Saint Paul န့ၣ် ဝ့ၢ်ခိၣ်လၢအထီၣ်အသီဝဲအံၤန့ၣ်နီၤ ဃ့အါထီၣ်ဝဲဒၣ်တၢ်ခိတၢ်သွဲလၢမ့ၢ်ပဝူနာ်က့သ့ၣ်န့ၣ်နီၤ ဃ့အါထီၣ်ဝဲဒၣ်ဟံၣ်အတၢ်ခိတၢ်သွဲစံးတၢ်န့ၣ် ပဘၣ်ဟ့ၣ်ဝဲဒၣ်ဟံၣ်အတၢ်ခိတၢ်သွဲအါထီၣ်ဝဲဒၣ် လၢတၢ်န့ၣ်အဃိန့ၣ် တလါတလါပဟ့ၣ်ဝဲဒၣ်ဟံၣ်လဲဝဲန့ၣ် အါထီၣ်ဝဲဒၣ်နီၤ. ဒ်န့ၣ်အသိးန့ၣ်နီၤ ခံမံၤတမံၤန့ၣ် အဝဲန့ၣ် insurance မ့ၢ်ဧါ, တၢ်လၢ insurance စ့ၢ်ကီးန့ၣ် အပှ့ၤထီၣ်ဝဲဒၣ်ကိးနံၤဒဲးလီၤဒီပုၢ်ဝဲၢ်နီၤ. လၢတၢ်န့ၣ်အဃိန့ၣ်နီၤ အပှ့ၤမ့ၢ်ထီၣ်ဒ်န့ၣ် နဘၣ်ဟ့ၣ်ဝဲဒၣ်အါထီၣ်, ဒီးနဟ့ၣ်ဖှိၣ်ဝဲဒၣ်စ့လၢ escrow ပူၤတဘျီတခီၣ်န့ၣ်နီၤ တလၢဘၣ်. အခီပညီစံးတၢ်န့ၣ်နီၤ ကဲပာ်ကဲစၢၤအဝဲန့ၣ် 2026 မ့ၢ်ဧါနီၤ ယဲယဟ့ၣ်ဟံၣ်လဲ တလါန့ၣ် 1670 တလါတမၢ sorry တလါ 2670 နီၤ, 2670 2670 ကိးလါဒဲးလီၤမ့ၢ်ဧါနီၤ. ဒီးယဆိကမိၣ်သးလၢ ယဟ့ၣ်တၢ်ကိးလါဒဲးလီၤဒီးနီၤ မ့ၢ်ဧါနီၤ, တၢ်ဂ့ၢ်ကီတအိၣ်ဘၣ်မ့ၢ်ဧါ. ဘၣ်ဆၣ်ဒီး တုၤလၢအဝဲန့ၣ် 6 လါတဘျီဧါနီၤ, မ့တမ့ၢ် တုၤလၢအဝဲန့ၣ် နံၣ်ကတၢၢ်မ့ၢ်ဂ့ၤနီၤ, ဃုလါတဘျီမ့ၢ်ဂ့ၤ, အဝဲသ့ၣ်မ့ၢ်ဟ့ၣ်လီၤကွံာ်ဝဲဒၣ် နံၣ်ဆံးအတၢ်ခိတၢ်သွဲ, ဒီးမ့ၢ်ဟ့ၣ်လီၤဝဲဒၣ်နံၣ် insurance ဒီး စ့မ့ၢ်တလၢဘၣ်ဖုးနီၤ, ဘၣ်မနုၤဃိလဲၣ်နီၤ, အဝဲဒွးပာ်န့ၢ်နၤလၢ 2026 အဂီၢ်မ့ၢ်ဧါနီၤ, ဘၣ်ဆၣ်ဒီးတုၤလၢနံၣ်ကတၢၢ်န့ၣ် တၢ်ခိတၢ်သွဲထီၣ်ဧါနီၤ, insurance ထီၣ်ဧါအဃိန့ၣ် အဝဲန့ၣ် တၢ်လၢ escrow န့ၣ်နီၤ, အဝဲဃ့နၤတမ့ၢ်ထဲ အဝဲန့ၣ်တလါဂီၤတလါဂီၤစ့ၢ်ကီးဘၣ်, အဝဲဃ့အါနၤဒ်သိး ဃ့ပလီၢ်အါနၤခံလါအဂီၢ်ထဲန့ၣ်နီၤ, စံးတၢ်န့ၣ်နီၤ, တၢ်ဘူးတၢ်လဲလၢနဘၣ်ဟ့ၣ်န့ၣ်နီၤ, လၢန escrow ပူၤန့ၣ် account ပူၤန့ၣ် နစ့ဘၣ်အိၣ်လၢပှဲၤဝဲဒၣ်လၢ အဝဲန့ၣ် ပတဲဒ်လဲၣ် အပိာ်ခံလါအဂီၢ်ကန့ၣ်မ့ၢ်နီၤ, အဃိန့ၣ်နီၤ escrow shortage နီၤ, escrow shortage စံးတၢ်န့ၣ် စ့မ့ၢ်တလၢဘၣ်နီၤ, ဒီးဘၣ်သ့ၣ်နကဆိကမိၣ် ဒီးယဟ့ၣ်ကိးလါဒဲဒီး စ့တလၢဘၣ်ကလဲၣ်မ့ၢ်ဧါ, ဒီးဘၣ်မနုၤဃိစ့တလၢဘၣ်လဲၣ်နီၤ, တဘျီတခီၣ်န့ၣ် insurance ထီၣ် တဘျီတခီၣ်န့ၣ် တၢ်ခိတၢ်သွဲထီၣ်မ့ၢ်ဧါ, ဟံၣ်တၢ်ခိတၢ်သွဲထီၣ်အဃိသတးန့ၣ် တုၤမ့ၢ်လၢအဝဲသ့ၣ်ဟ့ၣ်လီၤကွံာ်အီၤန့ၣ် ထံၣ်ဝဲဒၣ်လၢ အိ အဝဲန့ၣ် တၢ်ပှ့ၤထီၣ်နီၤ တလၢဘၣ်အဃိန့ၣ် အဝဲသ့ၣ်ကဃ့အါထီၣ်နၤ, ဒီးဃ့အါထီၣ်နၤခီဖျိကျဲဒ်လဲၣ်, ဃ့အါထီၣ်နၤခီဖျိလၢတလါတလါဒၣ်ဝဲန့ၣ် နဟံၣ်လဲဒၣ်ဝဲန့ၣ် နဘၣ်ဟ့ၣ်အါထီၣ်ဝဲဒၣ်နီၤ, လၢအပူၤကွံာ်အဒိ နမ့ၢ်ဟ့ၣ်ဝဲဒၣ်တလါ 23,000 ဒီး ကကဲထီၣ်လၢ 23,060 ဧါ, 23,070 ဧါ, 24,000 အဒိတန့ၢ်သးမ့ၢ်နီၤ, လၢတၢ်ဂ့ၢ်ဝဲအဃိန့ၣ် သုဟံၣ်လဲဒၣ်ဝဲန့ၣ် အါထီၣ်ဝဲဒၣ်နီၤ, ဒီးအါစုအါဘျီန့ၣ် နမၤတသ့နီတမံၤဘၣ်နီၤ, ဘၣ်မနုၤဃိလဲၣ် တၢ်ဝ့ၢ်အတၢ်ခိတၢ်သွဲနီၤ, ခူဝ့ၢ်ဒၣ်ဝဲမ့ၢ်ဃ့နၤဟံၣ်တၢ်ခိတၢ်သွဲပှဲၤန့ၣ်ဒီး နလဲၤဆှီၣ်လီၤတသ့မ့ၢ်ဧါနီၤ, ဒီး insurance မ့ၢ် insurance စ့ၢ်ကီးန့ၣ်နီၤ, နမ့ၢ်အဲၣ်ဒိးဟးဃု insurance လၢအဂၤလၢအပှ့ၤကလံၤဘၣ်ဒီး နဟးဃုစါကွၢ်မ့ၢ်န့ၣ်ဒီး နဆီတလဲသ့လီၤနီၤ, ဘၣ်ဆၣ်ဒီးယၤန့ၣ်ယကၢၢ်နီၤ, ဒီးယ insurance company တဖျၢၣ်န့ၣ် ကိးနံၤဒဲးန့ၣ် အမၤအါထီၣ်ဝဲဒၣ်လီၤနီၤ, ယကၢၢ်ဘၣ်န့ၣ် ယတဃုလၢအသီဘၣ်, ယဆဲးလဲၤကန့ၣ်လီၤ, နာ်က့သ့ၣ် ပမ့ၢ်ခုၣ်ဒီး ပမ့ၢ်ဃု insurance လၢအသီဒီး ဘၣ်သ့ၣ်သ့ၣ် ကစၢ်လီၤန့ၢ်ပှၤ 20, 30 ဧါ, 2000, 3000 အကန့ၣ်မ့ၢ်သ့ၣ်မ့ၢ်နီၤ, လၢဒီနံၣ်အပတီၢ်န့ၣ်နီၤ, အဝဲအံၤန့ၣ်နီၤ မ့ၢ်ဝဲဒၣ်လၢတၢ်ဂ့ၢ်တၢ်ကျိၤလၢအဝဲန့ၣ် န escrow ဝဲအံၤနီၤ, escrow account လၢနဟ့ၣ်ဝဲဒၣ်နဟံၣ်လဲဃီလဲတလါတလါဝဲအံၤ စ့မ့ၢ်တပှဲၤဘၣ်ဒီး ပှၤဃ့အါထီၣ်ဝဲဒၣ်နၤ လၢတၢ်န့ၣ်အဃိန့ၣ်နီၤ နဟံၣ်လဲထီၣ်ဝဲဒၣ် အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်ဝဲအံၤန့ၣ်လီၤ. သုနၢ်ပၢၢ်အဒီပုၢ်ဝဲၢ် သုမ့ၢ်တနၢ်ပၢၢ်ဒံးဘၣ် တၢ်သံကွၢ်မ့ၢ်ဝဲန့ၣ် ဝံသးစူၤကွဲးလီၤလၢ comment ဒီးယကရှဲပၠးအါထီၣ်ဝဲဒၣ်သုနီၤ. ဒီးယကတဲကါအသီတဘျီနီၤ, ဒီပုၢ်ဝဲၢ်လၢသးလီပှ့ၤဟံၣ်အဆိကတၢၢ်တဘျီသ့ၣ်တဖၣ်မ့ၢ်ဂ့ၤ, ဒီပုၢ်ဝဲၢ်လၢသးလီဆါဟံၣ်ဒီးပှ့ၤက့ၤအသီတဖျၢၣ်သ့ၣ်တဖၣ်မ့ၢ်ဂ့ၤ သုဆဲးကျၢယၤသ့, ဘၣ်မနုၤဃိလဲၣ်နီၤ, ဖဲလၢသုပှ့ၤဟံၣ်အခီၣ်ထံးခါန့ၣ် ဘၣ်သ့ၣ်သ့ၣ်အဝဲန့ၣ် သုဟံၣ်ဖိဃီဖိစှၤဒံးလီၤမ့ၢ်ဧါနီၤ, ဒီးလၢခံန့ၣ် သုဟံၣ်ဖိဃီဖိအါထီၣ်မ့ၢ်ဂ့ၤနီၤ, သုအဲၣ်ဒိးပျီတၢ်လီၢ်မ့ၢ်ဂ့ၤ, သုမ့ၢ်အဲၣ်ဒိးပှ့ၤဟံၣ်လၢအသီန့ၣ်နီၤ, သုမ့ၢ်အဲၣ်ဒိးဆါလီၤဟံၣ်ဝဲန့ၣ်ဒီးပှ့ၤဟံၣ်လၢအသီန့ၣ် သုဆဲးကျၢယၤသ့နီၤ. အဝဲန့ၣ်မ့ၢ်ဒၣ်တၢ်ဒုးသ့ၣ်ညါနီၤ, တၢ်ဘျုးကိးဂၤဒဲးဒီပုၢ်ဝဲၢ်သ့ၣ်နီၤ, သုမ့ၢ်ကပှ့ၤဟံၣ်ပှ့ၤဃီ, သုမ့ၢ်ကဆါဟံၣ်ဆါဃီလၢ Minnesota န့ၣ် ဆဲးကျၢဘၣ်ယၤ လၢ 587285683 ဒီးယကမၤစၢၤဝဲဒၣ်သုလၢအဂ့ၤကတၢၢ်န့ၣ်လီၤ. တၢ်ဘျုးကိးဂၤဒဲး, ယွၤဆိၣ်ဂ့ၤသုကိးဂၤဒဲး, bye bye.